ဒီးတၢ်လုၢ်ဒိၣ်ပှ့ၤဒိၣ်လၢလံာ်စီဆှံအလီၢ်လံၤအပူၤ လၢအအိၣ်လၢယွၤအတၢ်လုၢ်ဟံၣ်အပူၤန့ၣ် မ့ၢ်ဝဲဒၣ်ထူဧိၤစ့ဧိၤ တၢ်မျၢ်ပလဲ ဒီးလၢၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. မ့မ့ၢ်ပဝဲဒၣ်ပှၤစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်လၢအအိၣ်လၢပပူၤန့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်ဆီၣ်လီၤသးသ့ၣ်တဖၣ်န့ၣ်လီၤ. သုအိၣ်ဆူၣ်အိၣ်ချ့လီၤ တမ့ၢ်ယၤဒီပုၢ်ဝဲၢ်, တနံၤညါအံၤ ယစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ်လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးသုဝဲဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲး လၢသုဟံးန့ၢ်တၢ်ဆၢကတီၢ် လၢသုကွၢ် ဒီးဒိကနၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီတၢ်ဟ့ၣ်ဂံၢ်ဟ့ၣ်ဘါဝဲအံၤအဃိ, မ်ယွၤဆိၣ်ဂ့ၤသု ဒီးသုပှၤဟံၣ်ဖိဃီဖိ, ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကနီၢ်ဂၤဒဲး မ့ၢ်ယတၢ်ဆၢဂ့ၤဒီးဘါထုကဖၣ်လၢသုဂီၢ်န့ၣ်လီၤ. တနံၤညါအံၤ ပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၢ်ကဒီးပသးလၢကစၢ်ယွၤအကလုၢ်ကထါဆူတၢ်မဲာ်ညါအသီတတီၤန့ၣ်လီၤ. ဒီးတချုးပမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၤဒံးပသးလၢကစၢ်ယွၤအကလုၢ်ကထါဒံးဘၣ်န့ၣ် ပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤ ပဝဲနဖိမုၣ်ဖိခွါသ့ၣ်တဖၣ် ပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလီၤပသးလၢနကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, အိးထီၣ်ပသး ဒ်သိးပကနၢ်ပၢၢ် မၤစၢၤပှၤ ဒ်သိးပကမူထွဲ ဒ်သိးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဒီးကကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးဘျုးမုၢ်ခွါယ့ၣ်ၡူးခရံာ်မ့ၢ်ပၢ်ကစၢ်ယွၤလၢမူခိၣ်, အၤမ့ၣ်. ဒီးတနံၤညါအံၤ ကစၢ်ယွၤအကလုၢ်ကထါလၢပကမၤလိန့ၣ် ဘၣ်ထွဲဝဲဒၣ်ဒီးယွၤအတၢ်လုၢ်ဟံၣ်န့ၣ်လီၤ. တၢ်မၤလိနီၣ်ဂံၢ်တၢပာ်ဖျါထီၣ်ဝဲဒၣ်လၢ ပဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကနီၢ်ဂၤဒဲးန့ၣ် ပကဲထီၣ်ဝဲဒၣ်ယွၤအတၢ်လုၢ်ဟံၣ်န့ၣ်လီၤ. ဒီးတုၤမ့ၢ်ပကဲထီၣ်ယွၤအတၢ်လုၢ်ဟံၣ်န့ၣ် ကစၢ်ယွၤအသးစီဆှံန့ၣ်အိၣ်ဝဲဒၣ်လၢပပူၤန့ၣ်လီၤ. လၢတၢ်န့ၣ်အဃိ လံာ်စီဆှံဒုးနၢ်ဟူပှၤ, လံာ်စီဆှံဒုးပလီၢ်ပှၤ, လံာ်စီဆှံအဲၣ်ဒိးမၤလီၤတံၢ်ဝဲဒၣ်လၢ မ်ပကသ့ၣ်ညါလီၤပသးလၢ ပကဲထီၣ်ဝဲဒၣ်ယွၤအတၢ်လုၢ်ဟံၣ်, ဒီးပမ့ၢ်ဝဲဒၣ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံအိၣ်လၢပပူၤန့ၣ်တက့ၢ်. ဒီးတုၤမ့ၢ်ပသ့ၣ်ညါလီၤလံပသးလၢပမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံအိၣ်လၢပပူၤန့ၣ် ထီဘိ ပအဲၣ်ဒိးမၤလၤကပီၤကစၢ်ယွၤလၢပနီၢ်ခိတခါညါအံၤန့ၣ်လီၤ. ဒီးနကသံကွၢ်ဘၣ်ဖုး ပကဘၣ်မၤလၤကပီၤယွၤလၢပနီၢ်ခိတခါအံၤန့ၣ်ဒ်လဲၣ်. ဒီးလၢပကမၤလၤကပီၤကစၢ်ယွၤခီဖျိလၢပနီၢ်ခိအဝဲအံၤန့ၣ်မ့ၢ်ဝဲဒၣ် မ်ပကကွၢ်ထွဲကဟုကယာ်လီၤက့ၤပနီၢ်ခိတခါအံၤ, ဒီးကတီၤအီၤ, ဒီးကွၢ်ထွဲအီၤ, ဒ်သိးအကအိၣ်ဂံၢ်အိၣ်ဘါ, ဒ်သိးအကအိၣ်ဆူၣ်အိၣ်ချ့, ဒ်သိးဒီးပတၢ်အိၣ်မူအံၤ ကကဲထီၣ်ဝဲဒၣ်တၢ်လၤကပီၤလၢယွၤအဂီၢ်န့ၣ်လီၤ. ဒီးတနံၤညါအံၤန့ၣ် ပကလဲၤကဒီးဆူအမဲာ်ညါတပတီၢ် လၢအမ့ၢ်ဝဲဒၣ် တၢ်လုၢ်ဟံၣ်အံၤ ပှဲၤဒီးတၢ်လုၢ်ဒိၣ်ပှ့ၤဒိၣ်. ဒီးတၢ်ကတိၤဖုၣ်ကိာ်ဖဲအံၤတဲဝဲဒၣ်, မုၢ်တနံၤလၢပတူၢ်လိာ်ကစၢ်ယ့ၣ်ၡူး ဒ်အမ့ၢ်ပတၢ်အုၣ်က့ၤခီၣ်က့ၤအကစၢ်န့ၣ် ပကဲထီၣ်တၢ်တ့အသီလီၤ. ဒီးခရံာ်အချံဘၣ်တၢ်သူၣ်လီၤအီၤလၢပပူၤလီၤ. ဒီးယွၤအတၢ်တအိၣ်ဝဲလၢပဂီၢ်လီၤ. ယွၤတအိၣ်ဝဲဒၣ်လၢတၢ်ချံတခါအံၤ ကမဲထီၣ်ဝဲဒၣ်န့ၣ်လီၤ. ဒီးအဝဲအံၤမ့ၢ်တၢ်မ့ၢ်တၢ်တီန့ၣ်လီၤ. ပဝဲဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကနီၢ်ဂၤဒဲးန့ၣ် မုၢ်တနံၤဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် ပကဲထီၣ်ဝဲဒၣ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံန့ၣ် အိၣ်ဝဲဒၣ်လၢပပူၤန့ၣ်လီၤ. ဒီးတၢ်န့ၣ်ဝံၤအလီၢ်ခံ ကစၢ်ယ့ၣ်ၡူးခရံာ်သူၣ်လီၤဝဲဒၣ်တၢ်ချံတခါ လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် လၢပပူၤန့ၣ်လီၤ. လၢတၢ်န့ၣ်အဃိ ကစၢ်ယွၤအဲၣ်ဒိးဝဲဒၣ်လၢ ခရံာ်အချံ လၢအဘၣ်တၢ်သူၣ်လီၤအီၤလၢပပူၤတခါအံၤ ကမဲထီၣ်သၣ်ထီၣ်, ကဒိၣ်ထီၣ်ထီထီၣ်, ဒီးကဂုၤထီၣ်ပသီထီၣ်န့ၣ်လီၤ. ဒီးတချုးလၢပလဲၤဒုးဆူတၢ်မဲာ်ညါန့ၣ် ယအဲၣ်ဒိးတဲဘၣ်နၤတၢ်ဂ့ၢ်ဖုၣ်ကိာ်ဖိဘၣ်ဃးဒီး တၢ်လုၢ်ဟံၣ်အဂ့ၢ်အကျိၤန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် ဖဲအဝဲသ့ၣ်ဟးထီၣ်ဆူကီၢ်အဲၤကူပတူးဝံၤအလီၢ်ခံန့ၣ် ကစၢ်ယွၤတဲဘၣ်စီၤမိၤၡ့ လၢအဝဲဒၣ်ကသူၣ်ထီၣ်ဝဲဒၣ်ဒဲစီဆှံတဖျၢၣ်န့ၣ်လီၤ. ဒီးစီၤအၤဟရိၣ်န့ၣ် ဘၣ်တၢ်ဟ့ၣ်အီၤမူဒါဒ်အမ့ၢ်ပှၤလုၢ်တၢ်အခိၣ် လၢအကဘၣ်ကွၢ်ထွဲဝဲဒၣ်ဒဲစီဆှံဝဲအံၤန့ၣ်လီၤ. မ့မ့ၢ်ပှၤလ့ၤဝံဖိသ့ၣ်တဖၣ် အဝဲသ့ၣ်တဖၣ်ဘၣ်တၢ်ဟ့ၣ်အီၤမူဒါ လၢအကမၤစၢၤဝဲဒၣ်ပှၤလုၢ်တၢ်အခိၣ် ဖဲတၢ်ဟးထီၣ်က့ၤလီၤတဘျီဂ့ၤတဘျီန့ၣ် အဝဲသ့ၣ်တဖၣ်ကဘၣ်စိာ်ဝဲဒၣ်ဒဲစီဆှံဝဲအံၤ, ဒီးဖဲတၢ်လုၢ်အဆၢကတီၢ်န့ၣ် အဝဲသ့ၣ်တဖၣ်ကဘၣ်မၤစၢၤဝဲဒၣ်ပှၤလုၢ်တၢ်အခိၣ်န့ၣ်လီၤ. ဒီးဖဲစီၤဒၤဝံးဘူးကသံအဆၢကတီၢ်န့ၣ် စီၤဒၤဝံးတဲဘၣ်အဖိခွါစီၤၡလိၤမိၣ် လၢအကတ့ထီၣ်ဝဲဒၣ်ယွၤအတၢ်လုၢ်ဟံၣ်န့ၣ်လီၤ. ဒီးတုၤမ့ၢ်စီၤၡလိၤမိၣ်တ့ထီၣ်ဝဲဒၣ်ယွၤအတၢ်လုၢ်ဟံၣ်ဝံၤအလီၢ်ခံန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်လုၢ်ဟံၣ်လၢစီၤၡလိၤမိၣ်တ့ထီၣ်အဝဲအံၤန့ၣ် ပှဲၤဒီးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပှဲၤဒီးထူစီသ့ၣ်တဖၣ်, ပှဲၤဒီးလၢၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ ပတၢ်မၤလိ ဒီးတၢ်ဟ့ၣ်ဂံၢ်ဟ့ၣ်ဘါအခိၣ်တီမ့ၢ်ဝဲဒၣ် တၢ်လုၢ်ဟံၣ်အံၤ ပှဲၤဒီးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ဒီးတၢ်လုၢ်ဟံၣ်လၢယတဲအဝဲအံၤန့ၣ် ဘၣ်ထွဲဝဲဒၣ်ဒီးနၤ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ်လီၤ. လံာ်စီဆှံတၢ်အုၣ်သးဖဲအံၤတဲဖျါထီၣ်ဝဲဒၣ် 1 ကရံၣ်သူးအဆၢဒိၣ် 5 အဆၢဖိ 17, မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. လံာ် 2 ကရံၣ်သူးအဆၢဒိၣ် 5 အဆၢဖိ 17 ပာ်ဖျါထီၣ်ဝဲဒၣ်လၢ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲးန့ၣ် အဝဲကဲထီၣ်ဝဲဒၣ်တၢ်တ့အသီန့ၣ်လီၤ. ဒီးအဝဲသ့ၣ်တဖၣ်အတၢ်အိၣ်မူလၢအပူၤကွံာ် တၢ်အိၣ်မူအလီၢ်လံၤသ့ၣ်တဖၣ်န့ၣ် ပူၤကွံာ်ဝဲဒၣ်န့ၣ်လီၤ. ကွၢ်ကွၢ်, အဝဲကဲထီၣ်ဝဲဒၣ်ပှၤအသီတဂၤ, အဝဲကဲထီၣ်ဝဲဒၣ်တၢ်ဘၣ်တ့အသီတခါန့ၣ်လီၤ. လၢတၢ်န့ၣ်အဃိ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲးန့ၣ် ကဲထီၣ်ဝဲဒၣ်တၢ်တ့အသီ, အဝဲအိၣ်ဝဲဒၣ်ဒီးလုၢ်လၢ်သကဲးပဝးလၢအဂ့ၤအသီသ့ဝဲဒၣ်န့ၣ်လီၤ. အဝဲအိၣ်ဝဲဒၣ်ဒီးတၢ်သ့ၣ်ညါထူသ့ၣ်ညါယွၤအဂ့ၢ်အကျိၤသ့ဝဲဒၣ်န့ၣ်လီၤ. အဝဲရ့လိာ်အသးဒီးကစၢ်ယွၤသ့ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲကဲထီၣ်ဝဲဒၣ်တၢ်တ့အသီန့ၣ်လီၤ. ဒီးတၢ်တ့အသီအဝဲအံၤန့ၣ် တဘၣ်ဃးဝဲဒၣ်ဒီးပှၤကညီဘၣ်. တၢ်တ့အသီအဝဲအံၤန့ၣ် ဘၣ်ဃးဝဲဒၣ်ဒီးကစၢ်ယွၤန့ၣ်လီၤ. လၢတၢ်န့ၣ်အဃိ မုၢ်တနံၤဖဲနဟဲဃီၤဆူကစၢ်ယ့ၣ်ၡူးခရံာ်အအိၣ် တူၢ်လိာ်စူၢ်က့ၤနာ်က့ၤအီၤဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်န့ၣ် နကဲထီၣ်ဝဲဒၣ်ယွၤအတၢ်လုၢ်ဟံၣ်, ဒီးနကဲထီၣ်ဝဲဒၣ်တၢ်တ့အသီန့ၣ်လီၤ. တၢ်လုၢ်ဟံၣ်လၢအသီတဖျၢၣ်န့ၣ်လီၤ. အဝဲအံၤမ့ၢ်လံာ်စီဆှံအတၢ်အၢၣ်လီၤဆူပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲးန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဖဲနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ်, မ်နကသ့ၣ်ညါလီၤနသးလၢနမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံအိၣ်ဝဲဒၣ်လၢနပူၤန့ၣ်တက့ၢ်. ဒီးတၢ်န့ၣ်ဝံၤအလီၢ်ခံ, မ်နကသ့ၣ်ညါလီၤနသးလၢနမ့ၢ်ဝဲဒၣ်ပှၤအသီလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. မ်နကသ့ၣ်ညါလီၤနသးလၢ နမ့ၢ်ဝဲဒၣ်တၢ်တ့အသီန့ၣ်လီၤ. မ်နကသ့ၣ်ညါလီၤနသးလၢ နမ့ၢ်ဝဲဒၣ်ပှၤအသီတဂၤ လၢကစၢ်ယ့ၣ်ၡူးခရံာ်အဟံၣ်ဖိဃီဖိအကျါန့ၣ်လီၤ. လံာ်စီဆှံခံဆၢတဆၢ, ရိမ့ၤအဆၢဒိၣ် 6 အဆၢဖိ 12, မၤသးဒ်န့ၣ်ဒီး, သုတဒုးပၢတၢ်ဒဲးဘးလၢပနီၢ်ခိနီၢ်ကစၢ် လၢအသံသ့အံၤအပူၤ, ဒ်သိးသုကစူၢ်အတၢ်သးကွံန့ၣ်တဂ့ၤ. ဒီးလံာ်ရိမ့ၤအဆၢဒိၣ် 6 အဆၢဖိ 12 တဲဘၣ်ပှၤလၢ ခီဖျိလၢပကဲဝဲဒၣ်တၢ်တ့အသီအဃိန့ၣ်, မ်ပသုတပျဲတၢ်ဒဲးဘးပၢပတၢ်အိၣ်မူတဂ့ၤ. မ်ပသုတပျဲတၢ်ဒဲးဘးမၤနၢၤဝဲဒၣ်ပနီၢ်ခိတခါညါအံၤန့ၣ်တဂ့ၤ. ဒီးနကသံကွၢ်ဘၣ်ဖုး တၢ်ဒဲးဘးစံးတၢ်န့ၣ်မ့ၢ်တၢ်မနုၤလဲၣ်. ဒီးလံာ်စီဆှံပာ်ဖျါထီၣ်ဝဲတၢ်ဒဲးဘးအမံၤအါကလုာ်န့ၣ်လီၤ. တၢ်ဒဲးဘးဒ်အမ့ၢ် တၢ်မၤကမၣ်မုၣ်ကမၣ်ခွါန့ၣ်မ့ၢ်ဝဲဒၣ်တၢ်ဒဲးဘး, တၢ်သူၣ်က့ၣ်သးကါန့ၣ်မ့ၢ်ဝဲတၢ်ဒဲးဘး, တၢ်သူၣ်ဟ့သးဟ့စ့ၢ်ကီးမ့ၢ်ဝဲဒၣ်တၢ်ဒဲးဘး, ဒီးပမ့ၢ်တဲလၢကျဲအဖုၣ်တဘိန့ၣ် ကယဲၢ်မ့ၢ်တၢ်လၢအတမၤထီၣ်မၤထီနၤသ့ၣ်တဖၣ်တမံၤဂ့ၤတမံၤဂ့ၤန့ၣ် မ့ၢ်ဝဲဒၣ်တၢ်ဒဲးဘးန့ၣ်လီၤ. ပဟ့ၣ်တၢ်ဟးဒိ တၢ်တပျၢ်ပှၤဂၤအတၢ်ကမၣ်စ့ၢ်ကီး မ့ၢ်ဝဲဒၣ်တၢ်ဒဲးဘးတခါန့ၣ်လီၤ. ဒီးတၢ်တပျၢ်ပှၤဂၤအတၢ်ကမၣ်န့ၣ် မၤဟးဂီၤဝဲဒၣ်ပတၢ်အိၣ်မူ, မၤဟးဂီၤဝဲဒၣ်ပလုၢ်ဂ့ၤလၢ်ဝါသ့ဝဲဒၣ်န့ၣ်လီၤ. တၢ်သူၣ်ဒိၣ်သးဖျိးစ့ၢ်ကီး မ့ၢ်ဝဲဒၣ်တၢ်ဒဲးဘးတခါန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢတၢ်သူၣ်ဒိၣ်သးဖျိးန့ၣ် မၤဟးဂီၤပလုၢ်ဂ့ၤလၢ်ဝါသ့ဝဲဒၣ်စ့ၢ်ကီးန့ၣ်လီၤ. မၤဟးဂီၤပတၢ်ဘၣ်ထွဲဒီးကစၢ်ယွၤသ့ဝဲဒၣ်စ့ၢ်ကီးန့ၣ်လီၤ. မၤဟးဂီၤပတၢ်ဘၣ်ထွဲဒီးပှၤဂုၤပှၤဂၤသ့ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိ ကယဲၢ်မ့ၢ်တၢ်ဒဲးဘးတမံၤဂ့ၤတမံၤလၢလံာ်စီဆှံယၢၤထီၣ်ဝဲဒၣ်န့ၣ် မ်ပသုတဟ့ၣ်အခွဲး, မ်ပသုတမၢအပၢပတၢ်အိၣ်မူတဂ့ၤန့ၣ်တက့ၢ်. ဒီးပမၤနၢၤတၢ်ဒဲးဘးဝဲအံၤသ့ဝဲဒၣ်လၢယ့ၣ်ၡူးခရံာ်အမံၤအဃိန့ၣ်လီၤ. လၢတၢ်န့ၣ်အဃိ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကနီၢ်ဒဲးန့ၣ် ကဲထီၣ်ဝဲဒၣ်တၢ်တ့အသီန့ၣ်လီၤ. ဒီးလံာ်စီဆှံဟ့ၣ်ပလီၢ်ဘၣ်ပှၤလၢ မ်ပကသ့ၣ်ညါလီၤပသးလၢပမ့ၢ်ယွၤအတၢ်လုၢ်ဟံၣ်, ဒီးမ်ပကသ့ၣ်ညါလီၤပသးလၢပမ့ၢ်ပှၤအသီလၢခရံာ်ပူၤ, လၢတၢ်န့ၣ်အဃိ ဒ်သိးဒီးပသုတဟ့ၣ်အခွဲးလၢ တၢ်ဒဲးဘးသုတပၢပတၢ်အိၣ်မူ, တၢ်ဒဲးဘးသုတမၤဟးဂီၤပတၢ်အိၣ်မူတဂ့ၤန့ၣ်တက့ၢ်. အဝဲအံၤမ့ၢ်ဝဲဒၣ်လံာ်စီဆှံတဆၢလၢအဟ့ၣ်ပလီၢ်ပှၤ ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤဘၣ်တဂၤ ဒ်သိးဒီးသုတပျဲဒုၣ်ဒါ တၢ်အၢတၢ်သီ တၢ်ဒဲးဘး ပၢအတၢ်အိၣ်မူ မၤဟးဂီၤအတၢ်အိၣ်မူတဂ့ၤန့ၣ်တက့ၢ်. ဒီးဘၣ်မနုၤအဃိလၢ ကစၢ်ယွၤတဲဘၣ်ပှၤလၢပသုတဟ့ၣ်အခွဲးလၢတၢ်ဒဲးဘးတခါအံၤကပၢပတၢ်အိၣ်မူတဂ့ၤန့ၣ်လဲၣ်. ဒီးဘၣ်မနုၤအဃိလၢ ကစၢ်ယွၤအဲၣ်ဒိးမၤဒိၣ်ထီၣ်ထီထီၣ်ပတၢ်အိၣ်မူလဲၣ်. ဒီးဘၣ်မနုၤအဃိလၢ ကစၢ်ယွၤအဲၣ်ဒိးဒုးသ့ၣ်ညါပှၤလၢပမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံအိၣ်လၢပပူၤ, ဒီးပမ့ၢ်ဝဲဒၣ်ယွၤအတၢ်လုၢ်ဟံၣ်လၢအလုၢ်ဒိၣ်ပှ့ၤဒိၣ်န့ၣ်လဲၣ်. ပမ့ၢ်စံးဆၢလၢအဖုၣ်ကတၢၢ်န့ၣ် ခီဖျိလၢကစၢ်ယွၤအိၣ်ဒီးတၢ်တိာ်ကျဲၤအဂ့ၢ်လၢပဝဲဒၣ်တဂၤဘၣ်တဂၤအဂီၢ်အဃိန့ၣ်လီၤ. လံာ်စီဆှံတၢ်အုၣ်သး ယံးရမံယၤအဆၢဒိၣ် 29 အဆၢဖိ 11, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲ, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုအကတၢၢ်အိၣ်ဒီးတၢ်မုၢ်လၢ်လီၤ. ဒီးလံာ်ဝံယံးရမံယၤဖဲအံၤတဲဘၣ်ပှၤလၢ ကစၢ်ယွၤအိၣ်ဒီးတၢ်ပညိၣ်အဂ့ၢ်လၢနၤဒီးယၤပဂီၢ်န့ၣ်လီၤ. တၢ်ပညိၣ်လၢကစၢ်ယွၤပညိၣ်လၢပဂီၢ်တဂၤဘၣ်တဂၤန့ၣ် တမ့ၢ်လၢအကမၤဟးဂီၤပှၤ, တမ့ၢ်လၢအကမၤဆံးလီၤစှၤလီၤပှၤအဂီၢ်တမ့ၢ်ဘၣ်. ကစၢ်ယွၤအတၢ်ပညိၣ်လၢပဂီၢ်န့ၣ် မ့ၢ်ဒ်သိးအကမၤဒိၣ်ထီၣ်ထီထီၣ်ပှၤ, မၤဂုၤထီၣ်ပသီထီၣ်ပှၤ, ဒီးမၤလဲၤထီၣ်လဲၤထီပှၤအဂီၢ်န့ၣ်လီၤ. ကစၢ်ယွၤအတၢ်ပညိၣ်လၢပဂီၢ်န့ၣ် မ့ၢ်ဒ်သိးပတၢ်အိၣ်မူအကတၢၢ်န့ၣ် ကအိၣ်ဒီးတၢ်မုၢ်လၢ်, ကအိၣ်ဒီးတၢ်သူၣ်ခုသးခု, ကအိၣ်ဒီးတၢ်ဃူတၢ်ဖိးအဂီၢ်န့ၣ်လီၤ. လၢတၢ်န့ၣ်အဃိ ကစၢ်ယွၤအဲၣ်ဒိးမၤလီၤတံၢ်ဝဲဒၣ်လၢ မ်နကသ့ၣ်ညါလီၤနသးလၢနမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံအိၣ်လၢနပူၤန့ၣ်တက့ၢ်. ဒီးကစၢ်ယွၤအဲၣ်ဒိးမၤလီၤတံၢ်ဝဲလၢ မ်နကသ့ၣ်ညါလီၤနသးလၢနမ့ၢ်ဝဲဒၣ်တၢ်တ့အသီလၢကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. ဒီးကစၢ်ယ့ၣ်ၡူးခရံာ်အဲၣ်ဒိးမၤလီၤတံၢ်ဝဲဒၣ်လၢ မ်နသုတဒုးပၢတၢ်အၢတၢ်သီ တၢ်ဒဲးဘး ပၢတၢ်လၢနတၢ်အိၣ်မူအပူၤန့ၣ်တဂ့ၤ. ကစၢ်ယွၤတဲတၢ်သ့ၣ်တဖၣ်အံၤ, ကစၢ်ယွၤမၤတၢ်သ့ၣ်တဖၣ်အံၤခဲလၢာ်န့ၣ် မ့ၢ်ဒ်သိးဒီးပတၢ်အိၣ်မူအံၤ ကလဲၤထီၣ်လဲၤထီ, ကဂုၤထီၣ်ပသီထီၣ်, ကဘီၣ်ထီၣ်ညီထီၣ်, ကထူးထီၣ်တီၤထီၣ်, ဒီးကလဲၤထီၣ်လဲၤထီလၢနီၢ်ခိမ့ၢ်ဂ့ၤ, လၢသူၣ်လၢသးမ့ၢ်ဂ့ၤအဂီၢ်န့ၣ်လီၤ. လၢတၢ်န့ၣ်အဃိ လံာ်ဝံယံးရမံယၤတဲဘၣ်ပှၤလၢ ကစၢ်ယွၤအိၣ်ဒီးတၢ်ပညိၣ်အဂ့ၤလၢပဂီၢ်, တၢ်ပညိၣ်လၢကမၤလဲၤထီၣ်လဲၤထီပှၤ, တၢ်ပညိၣ်လၢကမၤဂုၤထီၣ်ပသီထီၣ်ပှၤအဂီၢ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, တၢ်လၢကစၢ်ယွၤမၤလၢနပူၤတမံၤဂ့ၤတမံၤဂ့ၤန့ၣ် ခီဖျိကစၢ်ယွၤအိၣ်ဒီးအတၢ်ပညိၣ်အဂ့ၤလၢနဂီၢ်န့ၣ်လီၤ. တၢ်လၢကစၢ်ယွၤမၢလီၤနၤဒီးယၤတမံၤဂ့ၤတမံၤဂ့ၤလၢပကမူဒီးမၤထွဲအဂီၢ်န့ၣ် တမ့ၢ်လၢပတၢ်ဟးဂီၤအဂီၢ်ဘၣ်. မ့ၢ်လၢပတၢ်ဂ့ၤထီၣ်အဂီၢ်န့ၣ်လီၤ. မ့ၢ်လၢပတၢ်ဂုၤထီၣ်ပသီထီၣ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤမ့ၢ်ပှၤလၢအဂ့ၤ, ဒီးထီဘိအဝဲမၤတၢ်ဂ့ၤလၢပဂီၢ်န့ၣ်လီၤ. ဒီးကစၢ်ယွၤမ့ၢ်ပှၤလၢအဒိၣ်, ဒီးထီဘိန့ၣ် အဝဲအဲၣ်ဒိးမၤတၢ်ဒိၣ်လၢပတၢ်အိၣ်မူပူၤအဂီၢ်န့ၣ်လီၤ. ဒီးဒ်ပဝဲဒၣ်ကိးဂၤဒဲးပသ့ၣ်ညါအသိးန့ၣ်လီၤ. မုၢ်တနံၤဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးပကဲထီၣ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံအိၣ်ဝဲဒၣ်လၢပပူၤ, ဒီးပကဲထီၣ်ဝဲဒၣ်တၢ်သ့အသီလၢခရံာ်ပူၤအသိးန့ၣ် ပတဒိၣ်ထီၣ်တဘျီဃီဘၣ်. ဘၣ်ဆၣ်သနာ်က့ ကစၢ်ယွၤအဲၣ်ဒိးဝဲဒၣ်လၢပတၢ်အိၣ်မူ ခရံာ်အချံလၢဘၣ်တၢ်သူၣ်လီၤအီၤလၢပပူၤတခါအံၤန့ၣ် ကမဲထီၣ်, ကသၣ်ထီၣ်, ကဖီထီၣ်, ဒီးကဒိၣ်တုာ်ခိၣ်ပှဲၤ, ဒီးမုၢ်တနံၤန့ၣ် ကကဲထီၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢပှၤဂုၤပှၤဂၤအဂီၢ်မ့ၢ်ဂ့ၤ, လၢပနီၢ်ကစၢ်အဂီၢ်မ့ၢ်ဂ့ၤ, ဒီးလၢယွၤလၤကပီၤအဂီၢ်မ့ၢ်ဂ့ၤန့ၣ်လီၤ. လၢတၢ်န့ၣ်အဃိ ပဝဲဒၣ်ယွၤအဖိမုၣ်ဖိခွါ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကနီၢ်ဂၤဒဲးန့ၣ် အလီၢ်အိၣ်လၢပကဘၣ်လဲၤထီၣ်လဲၤထီ, ဒိၣ်ထီၣ်ထီထီၣ်, ဒီးဂုၤထီၣ်ပသီထီၣ်န့ၣ်လီၤ. လံာ်စီဆှံတၢ်အုၣ်သး, ကလၤတံအဆၢဒိၣ် 5 အဆၢဖိ 22 တုၤလၢ 23, မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးတဖၣ်န့ၣ်လီၤ. တၢ်ဒ်န့ၣ်အသိးတဖၣ်န့ၣ် တၢ်သိၣ်တၢ်သီလၢအတြီအီၤန့ၣ် တအိၣ်နီတမံၤဘၣ်. ဒီးလံာ်စီဆှံအဝဲန့ၣ် ပှၤအါဒံအါဂၤရူးဝဲဒၣ်ဘၣ်, ပှၤအါဒံအါဂၤတိၢ်န့ၢ်ဝဲဒၣ်န့ၣ်လီၤ. မုၢ်တနံၤဖဲကစၢ်ယွၤသူၣ်လီၤဝဲဒၣ်ခရံာ်အချံလၢပတၢ်အိၣ်မူအပူၤန့ၣ် ကစၢ်ယွၤအဲၣ်ဒိးဝဲဒၣ်လၢခရံာ်အချံ လၢအဘၣ်တၢ်သ့ၣ်ညါအီၤဒ်အမ့ၢ်သးအတၢ်သးခွံဖျၢၣ်န့ၣ် ကဒိၣ်ထီၣ်လၢပတၢ်အိၣ်မူအပူၤန့ၣ်လီၤ. ကဂုၤထီၣ်ပသီထီၣ်န့ၣ်လီၤ. ခရံာ်အချံဒ်အမ့ၢ်တၢ်အဲၣ်တၢ်ကွံ တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်ဆီၣ်လီၤသး, တၢ်သ့ၣ်တဖၣ်အံၤန့ၣ် ကစၢ်ယွၤအဲၣ်ဒိးဝဲဒၣ်လၢ အကမဲထီၣ်သၣ်ထီၣ်ဒိၣ်ထီၣ်ဝဲဒၣ်လၢ ပတၢ်အိၣ်မူအပူၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤကစၢ်ယွၤန့ၣ် ပမ့ၢ်ဝဲဒၣ်ယွၤအတၢ်လုၢ်ဟံၣ်, လၢတၢ်န့ၣ်အဃိဒီး ကစၢ်ယွၤအဲၣ်ဒိးမၤပှဲၤပှၤဒီးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ဒီးတၢ်လုၢ်ဒိၣ်ပှ့ၤဒိၣ်လၢလံာ်စီဆှံအလီၢ်လံၤအပူၤ, လၢအအိၣ်လၢယွၤအတၢ်လုၢ်ဟံၣ်အပူၤန့ၣ် မ့ၢ်ဝဲဒၣ်ထူဧိၤစ့ဧိၤ တၢ်မျၢ်ပလဲ ဒီးလၢၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. မ့မ့ၢ်ပဝဲဒၣ်ပှၤစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်လၢအအိၣ်လၢပပူၤန့ၣ် ကဘၣ်မ့ၢ်ဝဲဒၣ်တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်ဆီၣ်လီၤသးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢပလိၣ်ဘၣ်အီၤ, အဝဲအံၤမ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤသူၣ်လီၤဝဲဒၣ်လၢပပူၤန့ၣ်လီၤ. လၢတၢ်န့ၣ်အဃိ ကစၢ်ယွၤအဲၣ်ဒိးမၤဒိၣ်ထီၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်တခါလၢပပူၤအဝဲအံၤ, ဒ်သိးပှၤအါဒံအဂၤဖဲအထံၣ်ဘၣ်ပတၢ်အိၣ်မူန့ၣ် အဝဲကထံၣ်ဝဲဒၣ်တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သူၣ်စူၤသးစူၤ, ဒီးအဝဲသ့ၣ်တဖၣ်ကစံးထီၣ်ပတြၢၤကစၢ်ယွၤန့ၣ်လီၤ. လၢလံာ်စီဆှံအလီၢ်လံၤအပူၤန့ၣ် ပှၤအါဒံအဂၤလဲၤဝဲဒၣ်ဆူကီၢ်အံၣ်စရ့လး ဒ်သိးအဝဲသ့ၣ်ကထံၣ်ဘၣ်ဝဲဒၣ်ယွၤအတၢ်လုၢ်ဟံၣ်န့ၣ်လီၤ. ဒီးတုၤမ့ၢ်အဝဲသ့ၣ်ထံၣ်ဘၣ်ယွၤအတၢ်လုၢ်ဟံၣ်န့ၣ် အဝဲသ့ၣ်ကမၢကမၣ်ဝဲဒၣ်လၢ တၢ်လုၢ်ဟံၣ်တခါအံၤ ဘၣ်တၢ်တ့အီၤလီၤလိၢ်လီၤလး, ပှဲၤဒီးတၢ်ထူးတၢ်တီၤ, ပှဲၤဒီးတၢ်လၢအကၢပှ့ၤကၢကလံၤသ့ၣ်တဖၣ်န့ၣ်လီၤ. မ့မ့ၢ်မုၢ်မဆါတနံၤညါအံၤန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပမ့ၢ်ဝဲဒၣ်ယွၤအတၢ်လုၢ်ဟံၣ် လၢကစၢ်ယွၤတ့ပှၤလၢအစု, ဒီးကစၢ်ယွၤဖၢနုာ်ဝဲဒၣ်အသးလၢပပူၤန့ၣ်လီၤ. လၢတၢ်န့ၣ်အဃိ ကစၢ်ယွၤအဲၣ်ဒိးပာ်ကဖၢလၢအသးလၢနၤဒီးယၤပတၢ်အိၣ်မူအပူၤန့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢ ပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် တုၤမ့ၢ်အထံၣ်ဘၣ်ပှၤစူၢ်က့ၤနာ်က့ၤတၢ်န့ၣ် အဝဲသ့ၣ်ကထံၣ်ဘၣ်ဝဲဒၣ်တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဃူတၢ်မုာ်အဃိဒီး အဝဲသ့ၣ်တဖၣ်ကစံးဘျုးကစၢ်ယွၤ ဒီးကစံးထီၣ်ပတြၢၤဝဲဒၣ်ကစၢ်ယွၤအတၢ်မၤလီၤလး လၢအမ့ၢ်ဝဲဒၣ်နၤဒီးယၤပတၢ်အိၣ်မူအဝဲအံၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲးန့ၣ် ကစၢ်ယွၤအဲၣ်ဒိးမၤဒိၣ်ထီၣ်ထီထီၣ်ပတၢ်အိၣ်မူန့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢပတၢ်အိၣ်မူန့ၣ် ကထီထီၣ်ကဂုၤထီၣ်ပသီထီၣ် ဒီးကလၢထီၣ်ပှဲၤထီၣ်န့ၣ်လီၤ. ဒီးလံာ်လူၤကၣ်အဆၢဒိၣ် 2 အဆၢဖိ 52 တဲဘၣ်ပှၤလၢ ကစၢ်ယ့ၣ်ၡူးခရံာ်ဒိၣ်ထီၣ်လၢအနီၢ်ခိ အခီပညီန့ၣ် အနီၢ်ခိန့ၣ်အိၣ်ဂံၢ်အိၣ်ဘါ, ဒီးလၢအနီၢ်သး စံးသန့အသးသ့ၣ်ညါနၢ်ပၢၢ် ဘၣ်ဃးဒီးထူဂ့ၢ်ယွၤဂ့ၢ် ဘၣ်ဃးဒီးတၢ်ဆဲးကျိးဒီးကစၢ်ယွၤမ့ၢ်ဂ့ၤ, ဒီးလၢတၢ်ဘၣ်ယွၤအသး အတၢ်အိၣ်မူအလုၢ်အလၢ်သကဲးပဝးန့ၣ် မ့ၢ်တၢ်ဘၣ်ယွၤအသး, ဒီးလၢတၢ်ဘၣ်ပှၤကညီအသး အခီပညီစံးသန့အတၢ်အိၣ်မူအလုၢ်အလၢ်သကဲးပဝး တၢ်ဟူးတၢ်ဂဲၤစ့ၢ်ကီး မ့ၢ်တၢ်လၢအဘၣ်ပှၤကညီပှၤဟီၣ်ခိၣ်ဖိအသးန့ၣ်လီၤ. လၢတၢ်န့ၣ်အဃိ ကစၢ်ယွၤအဲၣ်ဒိးမၤပှဲၤနၤဒီးတၢ်သ့တၢ်ဘၣ် ဒီးလုၢ်လၢ်သကဲးပဝးသ့ၣ်တဖၣ်အံၤန့ၣ်လီၤ. ကစၢ်ယွၤအဲၣ်ဒိးဟ့ၣ်နၤလၢဂံၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်ခီန့ၣ်လီၤ. ဒီးကစၢ်ယွၤအဲၣ်ဒိးဟ့ၣ်နၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်သူၣ်နီၢ်သးန့ၣ်လီၤ. ဒီးကစၢ်ယွၤအဲၣ်ဒိးဟ့ၣ်နၤဂံၢ်ဘါတၢ်သ့ၣ်ညါနၢ်ပၢၢ်ဘၣ်ဃးဒီးတၢ်သ့ရ့ဒီးပှၤဂုၤပှၤဂၤန့ၣ်လီၤ. လၢတၢ်န့ၣ်အဃိ ပဝဲဒၣ်ယွၤအဖိမုၣ်ဖိခွါကိးဒံကိးနီၢ်ဂၤဒဲးန့ၣ် ပအိၣ်ဒီးတၢ်သ့ၣ်တဖၣ်အံၤသ့, ဒ်စီၤပီလူးတဲဝဲဒၣ်လၢ ယမၤတၢ်ခဲလၢာ်သ့ ခီဖျိယ့ၣ်ၡူးခရံာ်ပှၤလၢဟ့ၣ်ဆူၣ်ထီၣ်ပဂံၢ်ပဘါတဂၤအပူၤန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ကစၢ်ယွၤအိၣ်ဒီးအတၢ်ပညိၣ်အဂ့ၤလၢနဂီၢ်န့ၣ်လီၤ. ကစၢ်ယွၤအိၣ်ဒီးအတၢ်ပညိၣ်အဂ့ၤလၢယဂီၢ်န့ၣ်လီၤ. မ်ပကမၤလၤကပီၤသကိးကစၢ်ယွၤလၢပနီၢ်ခိတခါညါန့ၣ်တက့ၢ်. ကစၢ်ယွၤအဲၣ်ဒိးဝဲဒၣ်လၢနကအိၣ်ဒီးနီၢ်သးတၢ်အိၣ်ဆူၣ်အိၣ်ချ့န့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢနကအိၣ်ဒီးနီၢ်ခိတၢ်အိၣ်ဆူၣ်အိၣ်ချ့န့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢနကအိၣ်ဒီးတၢ်သးဂဲၤတၢ်အိၣ်ဆူၣ်အိၣ်ချ့န့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢနအိၣ်ဒီးသးတၢ်အိၣ်ဆူၣ်အိၣ်ချ့န့ၣ်လီၤ. ဘၣ်မနုၤအဃိလဲၣ်န့ၣ် နနီၢ်ခိတခါအံၤမ့ၢ်တအိၣ်ဆူၣ်အိၣ်ချ့ဘၣ်န့ၣ် နကမၤလၤကပီၤကစၢ်ယွၤစ့ၢ်ကီးမ့ၢ်တၢ်လၢအကီဝဲဒၣ်န့ၣ်လီၤ. နကမၤစၢၤပှၤဂၤစ့ၢ်ကီးကမ့ၢ်ဝဲဒၣ်တၢ်လၢအကီန့ၣ်လီၤ. နနီၢ်သးတခါအံၤမ့ၢ်တအိၣ်ဆူၣ်အိၣ်ချ့ဘၣ်န့ၣ် နကမၤလၤကပီၤကစၢ်ယွၤစ့ၢ်ကီးကီဝဲဒၣ်န့ၣ်လီၤ. နကနီၤလီၤယွၤအကလုၢ်ကထါစ့ၢ်ကီးကီဝဲဒၣ်န့ၣ်လီၤ. ဒီးနတၢ်သးဂဲၤမ့ၢ်တအိၣ်ဆူၣ်အိၣ်ချ့ဘၣ်န့ၣ် နသးခုတကဲဘၣ်. လၢတၢ်န့ၣ်အဃိ ကစၢ်ယွၤအဲၣ်ဒိးဝဲဒၣ်လၢ ပနီၢ်ခိ, ပနီၢ်သး, ပတၢ်သးဂဲၤ, ဒီးပသးအတၢ်ဆိကမိၣ်န့ၣ် ကအိၣ်ဆူၣ်အိၣ်ချ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ကစၢ်ယွၤအဲၣ်ဒိးမၤလီၤတံၢ်, ကစၢ်ယွၤတဲဘၣ်ပှၤလၢ မ်ပသုတပျဲ တၢ်အၢတၢ်သီတၢ်ဒဲးဘးတခါအံၤ ပၢပတၢ်အိၣ်မူတဂ့ၤန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် တၢ်သ့ၣ်တဖၣ်န့ၣ်မ့ၢ်ပၢပတၢ်အိၣ်မူန့ၣ် ပကအိၣ်ဆူၣ်အိၣ်ချ့လၢနီၢ်ခိနီၢ်ခီစ့ၢ်ကီးကီ, ပကအိၣ်ဆူၣ်အိၣ်ချ့လၢနီၢ်သူၣ်နီၢ်သးစ့ၢ်ကီးကီဝဲဒၣ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, မ်ပကကွၢ်ထွဲဝဲဒၣ်ယွၤအတၢ်လုၢ်ဟံၣ် လၢအမ့ၢ်ဝဲဒၣ်ပနီၢ်ခိတခါညါအံၤန့ၣ်တက့ၢ်. နမ့ၢ်ဖးလၢလံာ်စီဆှံအလီၢ်လံၤအပူၤန့ၣ်, ပှၤလၢအလဲၤနုာ်ဆူတၢ်လုၢ်ဟံၣ်အပူၤန့ၣ် ကဘၣ်မ့ၢ်ဒၣ်ပှၤအံၣ်စရ့လးဖိစ့စ့သ့ၣ်တဖၣ်န့ၣ်လီၤ. ဒီးပှၤလၢအကဘၣ်လဲၤနုာ်ဆူဒဲစီဆှံအပူၤန့ၣ် ကဘၣ်မ့ၢ်ဒၣ်ပှၤလုၢ်တၢ်အခိၣ်န့ၣ်လီၤ. ဒီးပှၤလုၢ်တၢ်အခိၣ်န့ၣ် လဲၤနုာ်ဆူတၢ်လီၢ်စီဆှံကတၢၢ်န့ၣ် သ့ဒၣ်ထဲတနံၣ်တဘျီန့ၣ်လီၤ. လၢတၢ်န့ၣ်အဃိ တၢ်လၢအကဟဲနုာ်လီၤဆူပတၢ်အိၣ်မူအပူၤတမံၤဂ့ၤတမံၤဂ့ၤ, လၢအတမၤထိၣ်မၤထီပတၢ်အိၣ်မူ, လၢအကမၤဟးဂီၤပတၢ်အိၣ်မူန့ၣ် ပကဘၣ်နီၣ်ထီၣ်ကွံာ်အီၤ, ပကဘၣ်မၤဟးဂီၤကွံာ်အီၤ, ပကဘၣ်သမၢကွံာ်အီၤန့ၣ်လီၤ. ပမ့ၢ်တမၤဒ်န့ၣ်န့ၣ် တၢ်သ့ၣ်တဖၣ်န့ၣ် ကဟဲနုာ်လီၤဆူပတၢ်အိၣ်မူအပူၤ, ဒီးဒုးအိၣ်ထီၣ်တၢ်ကီတၢ်ခဲလၢပနီၢ်ခိဒီးနီၢ်သးတခါညါအံၤအဂီၢ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိ လံာ်စီဆှံဟ့ၣ်ပလီၢ်ပှၤလၢ မ်ပသုတပျဲတၢ်ဒဲးဘးပၢပတၢ်အိၣ်မူတဂ့ၤန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် ကစၢ်ယွၤမ့ၢ်ပှၤလၢအဒိၣ်, အဃိဒီးအဝဲအဲၣ်ဒိးမၤတၢ်ဒိၣ်လၢနၤဒီးယၤပတၢ်အိၣ်မူပူၤန့ၣ်လီၤ. အဝဲသူၣ်လီၤခရံာ်အချံလၢပတၢ်အိၣ်မူအပူၤ, ဒီးအဝဲအဲၣ်ဒိးဝဲဒၣ်လၢခရံာ်အချံတခါအံၤကမဲထီၣ်သၣ်ထီၣ်, ကအိၣ်ဆူၣ်အိၣ်ချ့, ကအိၣ်ဂံၢ်အိၣ်ဘါဝဲဒၣ်န့ၣ်လီၤ. လၢတၢ်န့ၣ်အဃိ ဒ်သိးပတၢ်အိၣ်မူတခါအံၤကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးပကသူဝဲဒၣ်ပနီၢ်ခိတခါညါအံၤ လၢယွၤလၤကပီၤအဂီၢ်မ့ၢ်ဂ့ၤ, လၢပှၤဂုၤပှၤဂၤအဂီၢ်မ့ၢ်ဂ့ၤန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ယွၤအတၢ်လုၢ်ဟံၣ် တၢ်နီၤဖးခံတဲဘၣ်ပှၤလၢ ယွၤအတၢ်လုၢ်ဟံၣ်အံၤ ပှဲၤဒီးတၢ်ဂ့ၤတၢ်ဝါ, ပှဲၤဒီးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. တၢ်အံၤအခီပညီမ့ၢ်ဝဲ နၤဒီးယၤပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲးန့ၣ် ပတၢ်အိၣ်မူအံၤ အိၣ်ပှဲၤဒီးတၢ်လၢအကၢပှ့ၤကၢကလံၤသ့ၣ်တဖၣ်န့ၣ်လီၤ. စးထီၣ်လၢနခိၣ်တုၤလီၤလၢနခီၣ်န့ၣ် နမ့ၢ်ပှၤလၢအရ့ဒိၣ်ဝဲဒၣ်န့ၣ်လီၤ. စးထီၣ်လၢနခိၣ်တုၤလၢနခီၣ်န့ၣ် နကၢပှ့ၤကၢကလံၤဒိၣ်မးန့ၣ်လီၤ. နတၢ်အိၣ်မူန့ၣ် ပှၤပှ့ၤအီၤလၢထူဧိၤလွဲဧိၤတန့ၢ်ဘၣ်. နတၢ်အိၣ်မူန့ၣ် ကၢပှ့ၤကၢကလံၤဒိၣ်န့ၢ်ဒံးဟီၣ်ခိၣ်တဘ့ၣ်ညါအံၤတက့ၢ်န့ၣ်လီၤ. လၢတၢ်န့ၣ်အဃိ ဖဲကစၢ်ယ့ၣ်ၡူးခရံာ်ဟဲဆူဟီၣ်ခိၣ်အံၤန့ၣ် အဝဲတပှ့ၤက့ၤနၤလၢထူလၢစ့လၢတၢ်မျၢ်ပလဲဘၣ်. မ့မ့ၢ်တခီ အဝဲပှ့ၤက့ၤနၤလၢအသွံၣ်အထံန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢပှၤကညီန့ၣ် အလုၢ်အပှ့ၤဒိၣ်န့ၢ်ဒံးတၢ်မျၢ်ပလဲ ဒီးထူဧိၤလွဲဧိၤတက့ၢ်န့ၣ်လီၤ. လၢတၢ်န့ၣ်အဃိ မ်နကသ့ၣ်ညါလီၤနသးလၢနမ့ၢ်ယွၤအတၢ်လုၢ်ဟံၣ် လၢယွၤတ့နၤလၢအစု ဒီးယွၤအသးစီဆှံန့ၣ်အိၣ်ဝဲဒၣ်လၢနပူၤ, ဒီးနကဲထီၣ်ဝဲဒၣ်တၢ်တ့အသီ, ဒီးအါန့ၢ်အန့ၣ် ကစၢ်ယွၤဖၢနုာ်ဝဲတၢ်တခါဆူနပူၤ လၢအလုၢ်ဒိၣ်ပှ့ၤဒိၣ်ဒိၣ်န့ၢ်ထူဧိၤလွဲဧိၤတက့ၢ် လၢအမ့ၢ်ဝဲဒၣ်ခရံာ်အချံန့ၣ်လီၤ. ဒီးခရံာ်အချံအဝဲအံၤန့ၣ် ကစၢ်ယွၤအဲၣ်ဒိးဝဲဒၣ်လၢအကဒိၣ်ထီၣ်န့ၣ်လီၤ. နမ့ၢ်မၤသကိးတၢ်ဒီးကစၢ်ယွၤန့ၣ် ခရံာ်အချံလၢအဘၣ်တၢ်ဖၢနုာ်လီၤဆူနပူၤတခါညါအံၤန့ၣ် ကမဲထီၣ်သၣ်ထီၣ်ဝဲဒၣ်န့ၣ်လီၤ. ဒီးမ့ၢ်ကီးပတဲတ့ၢ်လံ, ခရံာ်အချံန့ၣ် ဘၣ်တၢ်သ့ၣ်ညါအီၤဒ်အမ့ၢ်သးအတၢ်သးခွံဖျၢၣ်န့ၣ်လီၤ. တၢ်လၢသးအတၢ်သးခွံဖျၢၣ်န့ၣ် လုၢ်ဒိၣ်ပှ့ၤဒိၣ်ဒိၣ်န့ၢ်ထူဧိၤလွဲဧိၤတက့ၢ်န့ၣ်လီၤ. နပှ့ၤအီၤလၢထူလၢစ့တန့ၢ်ဘၣ်. လၢတၢ်န့ၣ်အဃိ ကစၢ်ယွၤအဲၣ်ဒိးဝဲဒၣ်လၢ တၢ်လုၢ်ဒိၣ်ပှ့ၤဒိၣ်အဝဲအံၤ ကအါထီၣ်ဂီၤထီၣ်လၢနတၢ်အိၣ်မူအပူၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤအိၣ်ဒီးတၢ်ပညိၣ်အဂ့ၤလၢနၤဒီးယၤပဂီၢ်ကိးဒံကနီၢ်ဂၤဒဲးန့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, မ်နကသ့ၣ်ညါလီၤနသးလၢနမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံအိၣ်လၢနပူၤန့ၣ်တက့ၢ်. ဒီးမ်နသ့ၣ်ညါလီၤနသးလၢနမ့ၢ်တၢ်တ့အသီ, ဒီးကစၢ်ယွၤဖၢနုာ်လီၤခရံာ်အချံလၢနပူၤန့ၣ်တက့ၢ်. ဒီးအါန့ၢ်အန့ၣ် မ်နကသ့ၣ်ညါလီၤစ့ၢ်ကီးနသးလၢ ကစၢ်ယွၤအဲၣ်ဒိးဝဲဒၣ်လၢ ခရံာ်အချံ လၢအမ့ၢ်သးအတၢ်သးခွံဖျၢၣ်အံၤ ကအါထီၣ်ဂီၤထီၣ် ကဒိၣ်ထီၣ်ထီထီၣ်ဒီးသၣ်ထီၣ်လၢနတၢ်အိၣ်မူအပူၤန့ၣ်လီၤ. ဒီးကစၢ်ယွၤအဲၣ်ဒိးဝဲဒၣ်လၢနကအိၣ်ဆူၣ်ချ့လၢနီၢ်ခိ, ဒီးလၢသူၣ်လၢသးန့ၣ်လီၤ. ဒီးကစၢ်ယွၤမုၢ်လၢ်တၢ်, ဒီးကစၢ်ယွၤအိၣ်ဒီးတၢ်ပညိၣ်အဂ့ၤကတၢၢ်လၢနၤဒီးယၤပဂီၢ်န့ၣ်လီၤ. ဒီးကစၢ်ယွၤအတၢ်ပညိၣ်လၢနၤဒီးယၤပတၢ်အိၣ်မူအကတၢၢ်န့ၣ် ကအိၣ်ဒီးတၢ်မုၢ်လၢ်, ကအိၣ်ဒီးတၢ်သူၣ်ခုသးခုန့ၣ်လီၤ. ဒီးတၢ်ဆၢဂ့ၤလၢခံကတၢၢ်, သုမ့ၢ်ဘၣ်သံဒၣ်လဲာ်သးတီဒီးယၤတက့ၢ်. ဒီးယကဟ့ၣ်လီၤနၤလၢတၢ်မူအခိၣ်သလုးန့ၣ်လီၤ. အဝဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်မၤလိာ်လၢနၤဒီးယၤပဂီၢ်န့ၣ်လီၤ. မ်ပကတီဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ တုၤတၢ်လၢတၢ်ပှဲၤ တုၤအဟဲကိးက့ၤပှၤတစုန့ၣ်တက့ၢ်. အၤမ့ၣ်.